လၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ July 12 သီ 2022 မ့ၢ်ဝဲဒၣ် Tuesday မုၢ်ယူာ်ဒီးခဲအံၤန့ၣ် သုဒိကနၣ်ဝဲဒၣ် Global ကညီ News ဒီးယကပာ်ဖျါထီၣ်န့ၢ်သုလၢ တၢ်ဒုးတၢ်ယၤကဲထီၣ်ဝဲဒၣ်လၢ မြဝတီ ဒီး ဝီၤလ့ၤကျဲမုၢ်ဖီခိၣ်ဖဲန့ၣ်န့ၣ် အဝဲန့ၣ် PDF သ့ၣ်ဒိးန့ၢ်ဘၣ်ဝဲဒၣ်တၢ်စုကဝဲၤအိၣ်ဝဲဒၣ်အါမးန့ၣ်လီၤ. ဒီးတၢ်စုကဝဲၤသ့ၣ်တဖၣ်နီၤ ပကွၢ်လီၤထံးအါယၤတဘီလီၤအဃိန့ၣ် ကပျးန့ၢ်သု video ဆိတစဲးလၢအဝဲန့ၣ် ခ့သ့ၣ်တၢ်ကစီၣ်တီထီၣ်ဝဲဒၣ် မ့ၢ်အီၤလၢ ထံၣ်မၤဘူၣ်လီၤဂာ်ဒီဒူၣ် နကွၢ်စၢ်ဝဲတၢ်ဒုးန့ၣ် တလီၤဂာ်လၢအဝဲန့ၣ် မ့ၢ်အီၤလၢအပှၤဒုးန့ၣ် ဟဲဒုးတၢ်ဘၣ် လီၤဂာ်လၢ အဟဲဆါအီၣ်လီၤဝဲဒၣ်ဝဲန့ၣ် မတၤဒ်လဲၣ် ဘ့ၣ်ထိၣ်ဘၣ် ပှၤကိးတၢ်ကူတၢ်ကၤလီၢ်လံၤဒီးကျိသ့ၣ်ဟဲဆါအီၣ်လီၤဝဲဒၣ် ကားဝါ ချိန်းပစ်မယ်ကွာ ဒီဟာကြီးကတော့ သူၣ်ဘီၣ်သးစၢ်သ့ၣ် မၤန့ၢ်တၢ်စုကဝဲၤဒီဒူၣ်သးခု, ဘၣ်ဆၣ်ဒီး တၢ်ဒုးတၢ်ယၤန့ၣ် တမ့ၢ်တၢ်ညီလၢအဝဲသ့ၣ်အဂီၢ်ဘၣ်. ပထံၣ်ဘၣ်ဝဲဒၣ်လၢသူၣ်ဘီၣ်သးစၢ်လၢ ဘၣ်ဟ့ၣ်လီၤအသးသမူမ့ၢ်ဂ့ၤ, ဘၣ်ဟ့ၣ်လီၤအစုခီၣ်အမိၢ်ပှၢ်က့ၢ်ဂီၤအိၣ်ဝဲဒၣ်အါမးန့ၣ်လီၤ. ဒီးတၢ်ဒုးလၢအကဲထီၣ်ဝဲအံၤန့ၣ် တၢ်ကစီၣ်လၢ ခေတ်သစ် Media ပာ်ဖျါထီၣ်ဝဲဒၣ် လါ July အဝဲန့ၣ် 12 သီ လၢကညီကီၢ်စဲၣ် မြဝတီ ဝီၤလ့ၤကျဲမုၢ်ဖီခိၣ်ဒၣ်ဝဲန့ၣ် ပယီၤသုးလၢအမ့ၢ်ဒၣ် တပ်မ 44, တပ်မ 44 အဖီလာ် ခလရ 8 သုးကျိၤဒၣ်ဝဲ, တပ်မ 44 ဟဲထီၣ်ဝဲဒၣ်လၢအဝဲန့ၣ် လၢအူကြ့ၣ်ထၣ်တၢ်ဒုးဝံၤလီၢ်ခံန့ၣ် ပှၤယါနာ်က့နီၤ သံလၢကျဲမုၢ်ခိၣ်ကဲထီၣ်ကျဲလီၤ. အံၤန့ၣ် တပ်မ 44 ဂၤဒီးနီၤ, တပ်မ 44 အဖီလာ် ခလရ 8 နီၤ, အဝဲန့ၣ် တနံၤညါအံၤန့ၣ် Cobra စစ်ကြောင်း တဝဲ PDF သ့ၣ်ဒီးအဝဲန့ၣ် Cobra ကိးလီၤသးလၢ Cobra ဖှဲးတဝဲန့ၣ် ဂုၢ်သီ Cobra န့ၣ် ဂုၢ်သီ လၢလါ July 12 သီ ဂီၤခီ 8 နၣ်ရံၣ်န့ၣ် တၢ်ဒုးစးထီၣ်ဝဲဒၣ် ဖဲန့ၣ်န့ၣ် လၢ သုးမီၤစိရိၤတပၤန့ၣ် တပ်ရင်းမှူး ဒုတပ်ရင်းမှူး ဒီးအသံဝဲဒၣ်အါမးဒီး အဝဲသ့ၣ်မၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်အါမးန့ၣ်လီၤ. ဒီးကညီဒီကလုာ်စၢဖှိၣ်ကရၢ KNU သုးက့ 6 လီၢ်ကဝီၤ မြဝတီ ဝီၤလ့ၤကျဲမုၢ်ဖီခိၣ် သုံးထပ်ကွေ့ ဒီး သရက်သပင် သဝီအဘၢၣ်စၢၤဒၣ်ဝဲဖဲန့ၣ်န့ၣ် ပယီၤသုးကျိၤလၢအမ့ၢ်ဒၣ် ခလရ 8 သုးကျိၤဒၣ်ဝဲ ဒီး KNLA ဃုာ်ဝဲဒၣ်ဒီး Cobra PDF အဖှဲးတဝဲန့ၣ် လၢဂီၤခီ 8 နၣ်ရံၣ် စးထီၣ်ဝဲဒၣ်တၢ်ဒုးကဲထီၣ်ဝဲဒၣ်, ဒီး Cobra သုးဖိသၢဂၤဘၣ်ဒိဝဲဒၣ် နာ်က့သ့ၣ်ဘၣ်ဒိတစဲးတမှဲၤလီၤ. ဒီးအဝဲသ့ၣ်မၤဝဲဒၣ် နယ်မြေရှင်းလင်းရေး န့ၣ် ဒိးန့ၢ်ဘၣ်ဝဲဒၣ်နီၤ တၢ်စုကဝဲၤသ့ၣ်တဖၣ်အံၤ ကပျးန့ၢ်သုအဂီၤတထံၣ် တၢ်လၢတၢ်စုကဝဲၤသ့ၣ်တဖၣ်ပှ့ၤဒိၣ်ဒိၣ်မးဒီး အဝဲသ့ၣ်မ့ၢ်မၤန့ၢ်ကန့ၣ်န့ၣ် ပသးခုမးနီၤ. မုၢ်ဂံၢ်သးဖိတၢ်ဖိသ့ၣ်မၤန့ၢ်ဝဲဒၣ်အါမးလၢအံၤ ကၠီမုၢ်ဂံၢ်သးဘၣ်လၢအီၣ်မုၢ်ဂံၢ်သးဘဲန့ၣ် လၢအံၤနီၤ အဝဲန့ၣ်တၢ်စုကဝဲၤသ့ၣ်တဖၣ်နီၤ ဒီးအဆ့ကၤသ့ၣ်တဖၣ်န့ၣ် လီၤဂာ်လၢအသီလီၤနီၤ ဘၣ် ဖျိးလီၤကွံာ်အတစဲးဒီး ထီထီၣ်က့ၤလၢအဝဲန့ၣ် KNLA အတစဲးဖဲန့ၣ်န့ၣ် အူဒိၣ်ခိၣ်သၣ်သ့ၣ်တဖၣ်န့ၣ် တဖျၢၣ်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 ကွၢ်ဂ့ၤညါ ရဲၣ်လီၤသးထံၣ်နီၤ မၤမၤအီၣ်ခီနီလီၤ ဘၣ်ဒုးအီၣ်မ့ၢ်အီၤလၢဒီးအပျဲၢ်သ့ၣ်တဖၣ်အခီနီဘိလီၤ. အံၤ မုၢ်ဂံၢ်သးဖိသ့ၣ်တဖၣ်အံၤနီၤ ဒီးတဂီၤညါဖဲန့ၣ်န့ၣ် ဒီးအဝဲန့ၣ်တၢ်ချံတၢ်သၣ်သ့ၣ်တဖၣ်အံၤနီၤ ကွၢ်လီၤထံၣ်ဂ့ၤညါတၢ်ဒုးန့ၣ် တၢ်မံမ့ၢ်တၢ်ဒုးကျိ ဒီးပာ်ဒီးအဝဲန့ၣ် ဒီသ့ၣ်တဖၣ် လၢပျ့ဘီသ့ၣ်တဖၣ်နီၤ ဒီးမံၤဒၢဖိတၢ်ဖိနီၤ ကွၢ်ဂ့ၤညါနီၤ အဝဲသ့ၣ်မၤန့ၢ်ဝဲဒၣ် လၢ ကွၢ်ဂ့ၤဒိၣ်မး ဒီးဖဲအံၤန့ၣ် အဝဲသ့ၣ် အစရီလၢအပာ်ဖျါထီၣ်ဝဲဒၣ် အဝဲသ့ၣ် share က့ၤတၢ်ဝံၤန့ၣ် ဘၣ်အိၣ်ယံၤတစဲး မ့တမ့ၢ်သုဆိကမိၣ်လၢယဖးဒိၣ်ကံမ့ၢ်ဟးသဲနီၢ်ဆံးဆံးဖိ RPG အချံန့ၣ် 26 ဖျၢၣ် RPG အဝဲန့ၣ် အအ့ၣ်နီၤ ဒ်သိးဘျါအ့ၣ်ဒ်န့ၣ်န့ၣ် 21 ဘိ ဒီးမ့ၣ်ပိၢ်လၢပှၤပာ်လၢတၢ်မဲာ်ညါန့ၣ်တဖျၢၣ် ဒီးမ့ၣ်ပိၢ်လၢပှၤဆဲးလီၤလၢအဝဲန့ၣ် underground mine နီၤ မ့ၣ်ပိၢ်လၢပှၤဆဲးလီၤလၢဟီၣ်လာ်ဒ်န့ၣ်န့ၣ် 21 ဖျၢၣ် လၢပျ့ဘီနီၤ စုကွံာ်မ့ၣ်ပိၢ်န့ၣ် 17 ဖျၢၣ် scope န့ၣ်ခံခါ ဒီးစဲးလၢတၢ်ဃုဝဲဒၣ်အဝဲန့ၣ် မ့ၣ်ပိၢ်န့ၣ် တဖျၢၣ်, ဒီး 40 မမ 31 ဖျၢၣ်, ဒီးတၢ်စုကဝဲၤလၢအအိၣ်ဒ်လၢအဝဲသ့ၣ်တသ့ၣ်ညါဝဲဒၣ်အမံၤအသၣ်ဘၣ်န့ၣ် 79 န့ၣ် သၢဖျၢၣ်, ဒီးတဲဒၣ် မ့ၢ်ကါခံဘူ. ပယီၤသုးအကၠီၣ်ဒီးမ့ၢ်ကါနီၤ, ဒီးဝဲန့ၣ် ဘျါအ့ၣ်လၢပှၤမၤပိၢ်ထီၣ်တၢ်ဒ်န့ၣ်အဂီၢ်န့ၣ် နွံဘိ 60 မမ န့ၣ် 29 ဖျၢၣ်, အံနါကါနီၤ 22 ဖျၢၣ်, ခံဖး phone နီၤ, phone လၢပှၤဆီၣ်ဧါနီၤ, ခံဖးနီၤ, ခံဖး phone န့ၣ် နွံဖျၢၣ်, touch screen phone န့ၣ် phone လၢပှၤဆီၣ်လၢအမဲာ်သၣ်န့ၣ် အဝဲန့ၣ် လွံၢ်ဖျၢၣ်, စ့န့ၣ် စ့ပယီၤန့ၣ် အကလီၢ် 20, ဒီး 5.56 ကျိချံနီၤ, ကျိချံလၢအဝဲန့ၣ် 5.56 န့ၣ် အဖျၢၣ်န့ၣ် 5000 နီၤ, အဖျၢၣ်န့ၣ် 5000, လီၤဒ်န့ၣ် စဲးလးစံာ်နီၤ, ဝဲန့ၣ် စဲးလးအချံန့ၣ် 3000, ကနၣ်မုာ်ညါ, MA န့ၣ်တခိၣ်, ဂျာဗာစဲးန့ၣ်တခိၣ်နီၤ, ဒိးန့ၢ်ဘၣ်ဒ်ဃဲၣ်သ့ၣ်, ဘီဖျါသ့ၣ်, ပီတူဂီၤဘျါ ဒီးသုးတၢ်ဖိတၢ်လံၤသ့ၣ်တဖၣ်နီၤ, ဒီဒူၣ်နီၤ, မ့ၢ်အီၤလၢပှၤသ့ၣ်န့ၣ် ဟဲထီၣ်လၢတၢ်မဲာ်ညါတဟဲခီလီၤဘၣ်, ဟဲကၠီၣ်ဃုာ်ဒီးဘီကဆူဘီဖျါသ့ၣ်နီၤ, ကနၣ်အီၤမ့ၢ်သံဒ်ခူၣ်လီၤလိာ်သးဖဲန့ၣ် အ့စ့လီၤနီၤ, အဃိန့ၣ် တၢ်စုကဝဲၤလၢအဝဲသ့ၣ်မၤန့ၢ်ဝဲဒၣ်သ့ၣ်တဖၣ်အံၤ, အဃိန့ၣ် ကးကးလီၤပတဲဝဲဒၣ်နီၤ, ကးကးလီၤတၢ်စုကဝဲၤသ့ၣ်တဖၣ်အံၤဒ် ကွၢ်ဒိးပျီၣ်ဒိးဂၤဒီး, ကွၢ်ဒိးပျီၣ်ဒိးလၢအံၤန့ၣ်မး phone န့ၣ် တဖျၢၣ်တဖျၢၣ်လၢန့ၣ်န့ၣ် ရဲၣ်လီၤသးဖဲန့ၣ်နီၤ, phone သ့ၣ် မၤန့ၢ်တၢ်ချံတၢ်သးဒီဒူၣ်နီၤ, ပှၤမ့ၢ်ဟဲထီၣ်တဘျီ မ့ၢ်မၤန့ၢ်ယၤကါအံၤကိးဘျီဒဲဒ် တလိၣ်လၢပထၢဝဲဒၣ် အဝဲန့ၣ် ဒိခိၣ်သၣ်ပှ့ၤလၢဖဲအံၤလၢၤဘၣ်နီၤ, ပမၤစၢၤလၢပှၤကမျၢၢ်ဃ့ၢ်မှံဟးဖျိး ပသူၣ်ထီၣ်အံၤပထံကီၢ်န့ၣ်နီၤ, အဃိန့ၣ် ယဆိကမိၣ်နီၤ, အဝဲန့ၣ် ကျိကဘၣ်နၢၤဝဲစ့ၢ်ကီးမးနီၤ, ကျိချံပှၢ်သၣ်ကဘၣ်နၢၤဒီး တၢ်လီၢ်လၢ အဝဲသ့ၣ်မၤန့ၢ်န့ၣ် မ့ၢ်သ့န့ၣ်မးနီၤ, မ့ၢ်သ့န့ၣ်ဒီးအဂံၢ်ဘါမ့ၢ်နၢၤန့ၣ် ကဘၣ်ဆ့ၣ်နီၤဝဲမး, ဆ့ၣ်နီၤဒီး အိၣ်ခိး လၢခံန့ၣ် တဘၣ်ပျဲနုာ်လီၤထွံၣ်သ့ၣ်တဖၣ်တဂ့ၤနီၤ, ခွေးတွေမလာစေနဲ့ KNU နယ်မြေမှာနော်, ခွေးတွေလာလို့ရှိရင်တော့ အလှူလာပေးတာဆိုရင်တော့ လာခဲ့နော်, မ့ၢ်အဒိဟဲမၤဘူၣ်တၢ်န့ၣ် ဟဲမၤဘူၣ်လီၤထံၣ်နီၤ, လၢအံၤန့ၣ် အပၢ်ယၢ်မ့ၢ်အီၤလၢဆ့ၣ်နီၤထံၣ် အသးလၢာ်လံနီၤ, အသူၣ်လီၤဘှံးသးလီၤဘှံးလံ, နကွၢ်စၢ်ဝဲအမဲာ်သၣ်ထံန့ၣ် အကၤဘၣ်ဆ့ကၤရှဲန့ၣ် လီၤဂာ်လၢအကဲဝဲဒၣ်ဝဲန့ၣ် ပှၤခိးဒၣ် security အီၤနီၤ လၢအမဲရကၤန့ၣ် ပှၤခိးဒၣ် security သ့ၣ်ညါဝဲဧါ, အဝဲန့ၣ်မ့ၢ်အီၤလၢနီၤ, လၢအံၤန့ၣ် အပၢ်စီၣ်မဲာ်လီၤနီၤ, ဒီးအဝဲန့ၣ်တခါ, ဒီးကပာ်ဖျါထီၣ်ကဒီးသုဆူညါတခါန့ၣ် တၢ်ဒုးတၢ်ယၤန့ၣ် အိၣ်ဝဲဒၣ်တဘျုးခါအဃိန့ၣ်, one second, okay, save ခါလၢဖဲ, okay, ဒီးအဂၤတခါန့ၣ် လၢယ့စစိၤဖဲန့ၣ်, ယ့စစိၤဖဲန့ၣ်န့ၣ် PDF သုးဖိတဂၤတဝဲန့ၣ် တူၢ်သံဝဲအသးဒီးမၤပိၢ်ထီၣ်ဝဲဒၣ်မ့ၣ်ပိၢ်ဖဲန့ၣ်န့ၣ် မ့ၢ်အီၤလၢအထွံၣ်န့ၣ် သံဝဲဒၣ်ခဲလၢာ်ခဲဆ့န့ၣ် 15 ဒုညါန့ၣ်လီၤ. ဒီးတဲဝဲဒၣ်သးစၢ်တဂၤအံၤန့ၣ်နီၤ တဲဝဲဒၣ်လၢ အဝဲတဝဲန့ၣ် ဟံးထီၣ်ဝဲဒၣ် လက်လုပ်မိုင်းနီၤ မ့ၣ်ပိၢ်လၢပှၤကစၢ်တ့ဝဲဒၣ်သၢဖျၢၣ် ဘျီဒ်န့ၣ် အကစၢ်လဲၤမၤပိၢ်ဖးထီၣ်ဝဲန့ၣ် အကစၢ်တူၢ်သံညီအသးန့ၣ် ပယီၤသုးမီၤစိရိၤထွံၣ်သံဝဲဒၣ် 15 ဒုတဘျီခီ, အဃိန့ၣ် လၢသီခါဖၠၣ်ဖဲန့ၣ်န့ၣ် အသံဝဲဒၣ်နွံဒုတဘျီဃီ ဒီးအဂၤဆၢန့ၣ် လဲၤတုၤလၢတၢ်ဆါဟံၣ်ဒီးသံဝဲဒၣ်န့ၣ်လီၤ. ဒီးမကွေးတိုင်း မကွေးတိုင်းဖဲန့ၣ်န့ၣ် PDF သ့ၣ်တဖၣ်ဒုးတၢ်ကၢသပှၢ်လီၤ. မကွေးန့ၣ်နီၤ ပယီၤသုးယါဝဲဒၣ်နီၤ ပှၤကမျၢၢ်သ့ၣ်တဖၣ်န့ၣ် မၤသံဝဲလီၤပျံၤညါ, နာ်က့သ့ၣ် PDF သ့ၣ်တဖၣ်န့ၣ် ဒုးသပှၢ်လီၤ. လၢမကွေးတိုင်း ရေစကြိုမြို့နယ်နီၤ သဲတောသဝီဖဲန့ၣ် သီခါဖၠၣ်ဖဲန့ၣ်န့ၣ် ပယီၤသုးမီၤစိရိၤပာ်လီၤဝဲဒၣ်အလီၢ်ဖဲန့ၣ် အသုးကလၢၤလီၢ်ဖဲန့ၣ် တစိၤတလီၢ် လၢလါ July 8 သီအနံၤဟါလီၤခီ အဝဲန့ၣ် 6 နၣ်ရံၣ်အမံးနံး 30 ဖဲန့ၣ်န့ၣ် ရေစကြို Revolution Group လၢအမ့ၢ်ဝဲဒၣ် YRG အဖွဲ့တဝဲ ပှၤသးစၢ် ခိးကၠိကိးဂ့ၤခဲကဒီး ပှၤသးစၢ်တဂၤတဝဲန့ၣ် အဝဲတဝဲန့ၣ် ပ ယီၤသုးမီၤစိရိၤတဝဲနီၤ လူၤဖီၣ်ဝဲဒၣ်အီၤက့ၤ, ဒီးအဝဲပယီၤသုးမီၤစိရိၤလူၤဖီၣ်ဝဲဒၣ်အီၤန့ၣ် အဝဲကဃ့ၢ်ထီၣ်ဝဲဒၣ်န့ၣ် တဲဒၣ်ကပူၤဖျဲးအလီၢ်န့ၣ်တအိၣ်လၢၤဘၣ်. အဃိသတးန့ၣ် အဝဲမၤန့ၢ်ဝဲဒၣ် မ့ၣ်ပိၢ်လၢဘၣ်တၢ်တ့လၢပှၤစုနီၤ လဲလိမးသၢဖျၢၣ်ဒၣ်ဝဲ, ဒီးလဲၤနုာ်လီၤဒီးမၤပိၢ်ဖးထီၣ်ဝဲဒၣ်လၢပယီၤသုးအကျါန့ၣ် ဖဲန့ၣ်န့ၣ် ပယီၤသုးအထွံၣ်ဃိၣ်ဒုန့ၣ် သံဝဲဒၣ်တဘျီဃီလၢတၢ်လီၢ်ဖဲန့ၣ်လီၤ. မ့မ့ၢ်ဝဲဒၣ်အဝဲ နွံဒုန့ၣ်သံဝဲဒၣ်တဘျီဃီဖဲန့ၣ် အဂၤဃိၣ်ဒုန့ၣ် လဲၤတုၤဝဲဒၣ်လၢတၢ်ဆါဟံၣ်အီၤဒီးသံဝဲဒၣ်နီၤ. ဒီးသုးဖိ PDF လၢအဝဲန့ၣ် အတူၢ်သံအသးတဂၤအံၤန့ၣ် အဝဲန့ၣ် တစံၣ်လီၤဘၣ်ဒံးဝဲ သင်တန်း ဒံးဘၣ်နီၤ, training တစံၣ်လီၤဒံးဘၣ်, လၢထီၣ်ပိၣ်ကဲဒၣ်ဒ်သိးပှၤလၢအမၤစၢၤဒၣ်ထီၣ်ပိၣ်ဒီး ဝံစိာ်တီဆၢမၤစၢၤဒၣ်ဒ်န့ၣ် ပတီၢ်ဒံးလီၤ. ဒီးလၢဂီၤခီန့ၣ် တၢ်ဒုးကဲထီၣ်ဒီး ပယီၤသုးမီၤစိရိၤန့ၣ် အဝဲတသ့ၣ်ညါဘၣ်. အဝဲန့ၣ် အဝဲဘၣ်လဲၤဖျးဝဲဒၣ်လၢ PDF အဝဲဘၣ်လဲၤဖျးဝဲဒၣ်လၢသဝီလၢပယီၤသုးပာ်လီၤဝဲဒၣ်သးလီၤ. ဒီးသ့ၣ်ညါဝဲဒၣ်ဖဲန့ၣ်န့ၣ် ပယီၤသုးတဝဲန့ၣ် ကဝီၤဃာ်ဝဲဒၣ်အီၤ, ဒီးအဝဲသ့ၣ်ညါဝဲဒၣ်လၢတမ့ၢ်လၢအစံၣ်ဝဲဒၣ်ကဖျိလၢၤဘၣ်. ဖဲန့ၣ်န့ၣ် အဝဲဟံးထီၣ်ဝဲဒၣ် မ့ၣ်ပိၢ်လၢဘၣ်တၢ်တ့ဝဲဒၣ်လၢစုန့ၣ်သၢဖျၢၣ်, မ့ၢ်ဝံၤန့ၣ် စံၣ်နုာ်လီၤဝဲဒၣ်လၢပယီၤသုးအကျါန့ၣ် ဖဲန့ၣ်န့ၣ်နီၤ သံဝဲဒၣ်ခဲလၢာ်ခဲဆ့ 15 ဒုနီၤ. အဃိန့ၣ် ထွံၣ်အကၠိၣ်သ့ၣ်တဖၣ်န့ၣ် လၢဂီၤခီမးန့ၣ် လၢပခိၣ်ကူၣ်ဖဲန့ၣ် ဘၣ်တၢ်ဟဲဟံးက့ၤဝဲဒၣ် သိလ့ၣ်သၢခိၣ်ဟဲဟံးက့ၤဝဲဒၣ်, ဒီးမ့မ့ၢ်ဒၣ် PDF သးစၢ်လၢအဟ့ၣ်လီၤဝဲဒၣ်သးတဂၤန့ၣ် အကၠိၣ်အီၤဒ်န့ၣ် ဘၣ်ဝဲန့ၣ် ဘၣ်တၢ်က့ၤ ပယီၤသုးတဝဲန့ၣ် က့ၤဒွဲၣ်အူကွံာ်ဝဲဒၣ်လၢအဝဲန့ၣ်သဝီအမဲာ်ညါတဝဲ. အဃိန့ၣ် သးစၢ်လၢအဟ့ၣ်လီၤဝဲဒၣ်သးန့ၣ် ရေစကြို PDF အဖွဲ့နီၤ, ရေစကြို Revolution Group လၢအမ့ၢ်ဒၣ် YRG တဝဲန့ၣ် ဟ့ၣ်ဝဲဒၣ်တၢ်ယူးယီၣ်, ဒီးလၢမ့မ့ၢ်ဒၣ်အဂီၤသ့ၣ်မတၤသ့ၣ်အီၤဒ်န့ၣ် ကပာ်ဖျါထီၣ်ဝဲဒၣ်လၢခံန့ၣ်လီၤ. အဃိန့ၣ်သးစၢ်သ့ၣ်တဖၣ်နီၤ, သးစၢ်သ့ၣ်တဖၣ်န့ၣ် ဒူဝဲဒၣ်သပှၢ်လီၤ. အဝဲသ့ၣ်တဖၣ်တူၢ်သံအသး ဟ့ၣ်, ဒီးခဲခဲအံၤန့ၣ်နီၤ ပယီၤသုးမီၤစိရိၤသ့ၣ်တဖၣ်န့ၣ် အိၣ်ဝဲဒၣ်အလီၢ်အကျဲတဘၣ်လၢၤဘၣ်, အခံကူာ်အူလၢာ်လံ, အိၣ်ဝဲဒၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် တၢ်လဲၤယါဝဲဒၣ်အီၤ. တနံၤညါအံၤန့ၣ် ပနၢ်ဟူဂၤဒီးတၢ်ကစီၣ်လၢ အဝဲန့ၣ် မင်းအောင်လှိုင် အနီၢ်, မင်းအောင်လှိုင် ထွံၣ်မင်းအောင်လှိုင် အနီၢ်လၢအမံၤမ့ၢ်ဒၣ် ဇင်ဇင်လှိုင် တဝဲနီၤ, အဝဲန့ၣ် မင်းအောင်လှိုင် အနီၢ် ဇင်ဇင်လှိုင် တဝဲ, ဒီးအဟံၣ်လၢအအိၣ်ဝဲဒၣ်လၢ ရွှေနှင်းဆီ ကျဲတဝဲန့ၣ် ဘၣ်တၢ်လဲၤမၤပိၢ်ဖးထီၣ်ဝဲဒၣ်မ့ၣ်ပိၢ်န့ၣ်လီၤ. ပှၤသ့ၣ်တဖၣ်အံၤနာ်က့သ့ၣ် အမၤအၢမၤနးပှၤကမျၢၢ်န့ၣ်, အမၤအၢမၤနးကလုာ်ဒူၣ်သ့ၣ်တဖၣ်အံၤလၢအနံၣ်သ့ၣ်တဖၣ်အနံၣ်န့ၣ် ခဲခဲအံၤန့ၣ် အခံကိၢ်အူလံ, အိၣ်ဝဲအလီၢ်အကျဲတဘၣ်လၢၤဘၣ်. ဒီးဖဲအံၤန့ၣ် တၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်ဒ်အံၤ, လၢဝ့ၢ်တကူၣ်နီၤ, ရန်ကုန်တိုင်း မရမ်းကုန်းမြို့နယ် ရွှေနှင်းဆီ ကျဲဒီး ရွှေနှင်းဆီ ကျဲနွံနီၤ, ကျဲနီၣ်ဂံၢ်နွံအဘၢၣ်စၢၤဖဲန့ၣ်န့ၣ် ပယီၤသုးမီၤစိရိၤလၢအမ့ၢ်ဝဲဒၣ် မင်းအောင်လှိုင် လၢအဒိၣ်တၢ်အခီၣ်ဖုတကွံာ် အခိၣ်နူာ်န့ၣ် လီၤဂာ်ဒ်သဒီၣ်ဒီးအမဲာ်သၣ်တဝဲန့ၣ်နီၤ, လီၤဂာ်ဒ်သိးပှၤခိးဝဲဒၣ်နီၤ security အသိး, အနီၢ်တဝဲအံၤန့ၣ် အဟံၣ်တဝဲန့ၣ် လၢလါယူၤလံ 11 သီ ဟါလီၤခီ 8 နၣ်ရံၣ် အမံးနံး 10 အဆၢကတီၢ်ဖဲန့ၣ်န့ၣ် ရန်ကုန်မြို့ပြပျောက်ကျားနီၤ, ဝ့ၢ်တကူၣ် တၢ်ဒုးစဲးပြဲးအဖွဲ့လၢအမ့ၢ်ဒၣ် HTY Battalion ဒီး မဟာမိတ်အဖွဲ့န့ၣ် လဲၤမၤပိၢ်ဖးထီၣ်ဝဲဒၣ်မ့ၣ်ပိၢ်လၢ တၢ်အဝဲန့ၣ် မင်းအောင်လှိုင် အနီၢ်အဟံၣ်ဖဲန့ၣ်န့ၣ် အဟံၣ်န့ၣ် ဖဲန့ၣ်အသိလ့ၣ်သ့ၣ်တဖၣ်ဟးဂီၤဝဲဒၣ်န့ၣ်လီၤ. လါယူၤလံ 11 သီ ဟါလီၤခီအဝဲန့ၣ် 8 နၣ်ရံၣ်ဖဲန့ၣ်န့ၣ် Federal Liberation Army HTY Battalion ဒီး Union of Myanmar Civil Defense UMCD န့ၣ် အဝဲသ့ၣ်န့ၣ် လဲၤမၤပိၢ်ထီၣ်ဝဲဒၣ်မ့ၣ်ပိၢ်လၢအဝဲန့ၣ် မင်းအောင်လှိုင် အနီၢ်အဆၣ်နီၣ်ဂံၢ်န့ၣ်မ့ၢ်ဝဲဒၣ် 99 ဒီးအကါသ့ၣ်တဖၣ်ဟးဂီၤဝဲဒၣ်န့ၣ်လီၤ. ဒီးတဲဒၣ်လၢအဟံၣ်မဲာ်ညါန့ၣ် မ့ၣ်ပိၢ်ပိၢ်ထီၣ်ဝံၤနီၤ 5 မံးနံး အမံးနံး 10 ထဲန့ၣ်လီၤ. လၢ ocean တၢ်လီၢ်ဖဲန့ၣ်န့ၣ် မ့ၣ်ပိၢ်ပိၢ်ထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် မ့မ့ၢ်ဝဲဒၣ်ပှၤဝ့ၢ်တကူၣ်ဖိတဖၣ်န့ၣ် တဲဒၣ်လၢ မင်းအောင်လှိုင် အဝဲၢ်နီၢ်လၢအမ့ၢ်ဝဲဒၣ် ဇင်ဇင်လှိုင် န့ၣ် လၢ ရွှေနှင်းဆီ ကျဲနီၣ်ဂံၢ် A ကဘီစၣ်သင်တန်းကျောင်း ဒီးဆၣ်နီၣ်ဂံၢ် 99 န့ၣ် အိၣ်ဝဲဒၣ်ဖဲန့ၣ် ဒီးတၢ်လဲၤမၤပိၢ်ထီၣ်ဝဲဒၣ်မ့ၣ်ပိၢ်န့ၣ်လီၤ. အဃိန့ၣ် ပှၤသ့ၣ်တဖၣ်အံၤနီၤ ဇင်ဇင်လှိုင် န့ၣ် အဝဲအဖိခွါအိၣ်ဝဲဒၣ် ထွန်းအောင်လှိုင် ဒီးအဖိမုၣ်ခဲလၢာ်ဖိခွါအိၣ်ခဲလၢာ်ခဲဆ့န့ၣ် ယဲၢ်ဂၤ. အဃိန့ၣ် ပှၤသ့ၣ်တဖၣ်အံၤန့ၣ် ဒိၣ်စိဒိၣ်ကမီၤ, ကဲဒိၣ်ကဲပှၢ်လၢပှၤကမျၢၢ်အကပၢၤကဝါ, ခဲအံၤန့ၣ် တၢ်ယါအီၤနီၤ, တၢ်ယါအဝဲသ့ၣ်န့ၣ် အိၣ်အလီၢ်အကျဲန့ၣ် တဘၣ်လၢၤဘၣ်. အိၣ်တ့ၢ်ဒံးအတၢ်ကစီၣ်သ့ၣ်တဖၣ်န့ၣ် ဒီးတၢ်ကစီၣ်အဝဲတခါန့ၣ် ဘၣ်ဃးဝဲဒၣ်လၢ ပယီၤသုးအ convoy ဒၣ်ဝဲန့ၣ် လၢသံတောင်ဖဲန့ၣ်န့ၣ် သံတောင်ဖဲန့ၣ်န့ၣ် PDF အဖွဲ့ဒၣ်ဝဲန့ၣ် နုာ်လီၤဒီးခးဝဲဒၣ်ဖဲန့ၣ်န့ၣ် ပယီၤသုးအထွံၣ်သံစ့ၢ်ကီးဝဲဒၣ် 23 ဒုညါန့ၣ်လီၤ. အဝဲန့ၣ်ကပျးန့ၢ်ဝဲဒၣ်သု video တစဲး အဝဲန့ၣ်လၢသံတောင်တပၤနီၤ, သုးက့ခံ သုးက့ခံစ့ၢ်ကီးတၢ်ဒုးတၢ်ယၤအိၣ်လီၤနီၤ, လၢပှၤတဒူၣ်အံၤနီၤ သးစၢ်တဒူၣ်အံၤန့ၣ် ခးညါတၢ်န့ၣ် ပၢပိၢ်လီၤနီၤ, ပှၤသ့ၣ်တဖၣ်အံၤ ပှၤဒူသပှၢ်လီၤ ပှၤဒူၣ်အံၤန့ၣ်, အဝဲန့ၣ်နီၤ လဲၤခးဝဲဒၣ် PDF ပယီၤသုးမီၤစိရိၤလၢဟဲထီၣ်ဝဲဒၣ်လၢသံတောင်ဖဲန့ၣ် သံဝဲဒၣ် 23 ဒုညါ မၤပိၢ်ထီၣ်ဝဲဒၣ်မ့ၣ်ပိၢ်စ့ၢ်ကီးနီၤ, အဃိန့ၣ်သံဝဲဒၣ် 23 ဒုညါန့ၣ်လီၤ. Okay, ဒီးကပာ်ဖျါထီၣ်န့ၢ်ကဒီးသုတၢ်ကစီၣ်ဆူညါတခါန့ၣ် ဘၣ်ဃးဝဲဒၣ်လၢ DKBA အဝဲန့ၣ်အသုးခိၣ်လၢအမ့ၢ်ဒၣ်စီၤမူခိၣ်ဆီတဝဲ သံဝဲဒၣ်လၢ အဆုတ်ကင်ဆာနီၤ, အဝဲန့ၣ် သူၣ်တမ့ၢ်ဘၣ်, အဆုတ်န့ၣ် ပသိး cancer တၢ်ဆါ, ဒီးအဝဲလဲၤကူစါယါဘျါအသးလၢနီၣ်ဝ့အထံကီၢ်တဝဲ, ဒီးဖဲအံၤန့ၣ် အမံၤန့ၣ် အဖု စီၤမူခိၣ်ဆီတဝဲ, လၢ 1954 နံၣ်န့ၣ် လၢ စၣ်အ့စ့ကၠံ လက်ကံကုန်း တၢ်လီၢ်ဖဲန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်, ယဆိကမိၣ်ယကပျးန့ၢ်သုအဂီၤတစဲးနီၤ, ကမၤန့ၢ်အဂီၤတစဲး, အဝဲန့ၣ် ကီၢ်သူလ့ၤ Today တၢ်ကစီၣ်တဝဲပာ်ဖျါထီၣ်ဝဲဒၣ်နီၤ, မ့ၢ်တၢ်ကစီၣ်တခါအံၤ ခီကၠိဖိနီၤ, share န့ၢ်သုတစဲးဖိ. ဟဲထီၣ်လံ, ဟဲထီၣ်လံ, ဟဲထီၣ်လံ. အဝဲနီၤ, အဝဲနီၤ, အဝဲန့ၣ် လၢ 1954 ဖဲန့ၣ်န့ၣ် အိၣ်ဖျဲၣ်ထီၣ်ဝဲဒၣ် လၢ စၣ်အ့စ့ကၠံ လက်ကံကုန်း သဝီဖဲန့ၣ်, ဒီးအသးနံၣ် 15 နံၣ်န့ၣ် အဝဲနုာ်လီၤဝဲဒၣ်လၢ KNU သုးက့ဃု နုာ်လီၤဝဲဒၣ်လၢတၢ်ပၢၢ်ဆၢပူၤ, ဒီးလၢ 1970 စးထီၣ်ဝဲဒၣ်လၢဖဲန့ၣ်န့ၣ် အဝဲလၢသုးက့ဃုဖဲန့ၣ်န့ၣ် ဟံးဝဲဒၣ်မူဒါဒ်အမ့ၢ်ဒၣ်သုးရ့ၣ် 17 နီၤ, အဝဲန့ၣ်သုးရ့ၣ်ခိၣ်မူဒါတဝဲ, ဒီးလၢခံန့ၣ် လၢ 2007 လီၢ်ခံန့ၣ်နီၤ အဝဲလဲၤသုးလီၢ်သုးကျဲဝဲဒၣ်လၢကီၢ်နီၣ်ဝ့ၤန့ၣ်လီၤ. ဒီးသုမ့ၢ်တသ့ၣ်ညါဘၣ်န့ၣ် အဝဲန့ၣ်မ့ၢ်ဝဲဒၣ်ပဒီပုၢ်ဝဲၢ်မုၣ် အဝဲန့ၣ်ကီၢ်သူလ့ၤလါဖိအပၢ်တဝဲ, အဃိန့ၣ် မ့ၢ်တၢ်လီၤသးအုးဒိၣ်မး ပသးအုးဃုာ်ဒီးအဟံၣ်ဖိဃီဖိ, ဒီးလၢ 2013 ဖဲန့ၣ်န့ၣ် လၢ DKBA သုးခိၣ်ကျၢၢ်စီၤလါပှဲၤ အတၢ်ကွဲမုာ်အဖီခိၣ်န့ၣ် အဝဲဟဲက့ၤဝဲဒၣ်လၢကီၢ်ပယီၤ, ဒီးတူၢ်လိာ်ဝဲဒၣ် DKBA သုးဂ့ၢ်ဝီခိၣ်မူဒါဒၣ်ဝဲ ဟံးဝဲဒၣ်မူဒါ, ဒီးလၢအဝဲန့ၣ် သိန်းစိန် အစုပူၤဒၣ်ဝဲန့ၣ် ဒီးထံကီၢ်ဒီဘ့ၣ်တၢ်မၤဝဲဒၣ်တၢ်ကတုၤတၢ်ခး NCA တၢ်ဆဲးလီၤဝဲဒၣ်စုမုၢ်ကျၢၢ်န့ၣ် အဝဲဂုာ်ကျဲးစၢးပာ်ဃုာ်စ့ၢ်ကီးဝဲဒၣ် KNU, KNLA ဒီး DKBA အဘၢၣ်စၢၤ ဒ်သိးတၢ်ဘၣ်လီၤဖိဒ့ကအိၣ်ထီၣ်က့ၤအဂီၢ်စ့ၢ်ကီး အဝဲကျဲးစၢးစ့ၢ်ကီးဝဲဒၣ်န့ၣ်လီၤ. ဒီးတချုးဒ်လၢအဟးထီၣ်ဝဲဒၣ်လၢနီၣ်ဝ့ၤဒံးဘၣ်န့ၣ် အဝဲကျဲးစၢးဝဲဒၣ် ဒ်သိး KNU/KNLA ဒီး DKBA အဝဲန့ၣ်တၢ်ဘၣ်လီၤဖိဒ့ကအိၣ်ထီၣ်က့ၤအဂီၢ်, ဒီးအဝဲန့ၣ်ဖုစီၤမူခိၣ်ဆီန့ၣ် မ့ၢ်ဝဲဒၣ်ပှၤခရံာ်ဖိတဂၤ, ဒီးလၢအဝဲလဲၤတုၤဝဲဒၣ်လၢနီၣ်ဝ့ၤထံကီၢ်န့ၣ် အဝဲဒၣ်ဝဲ မၤစ့ၢ်ကီးနီၤ အမူဒါလၢ Global Karen Christian Prayer Fellowship နီၤ ဒ်အမ့ၢ်ဝဲဒၣ် chairman ပှၤပၢၤလီၢ်ဆ့ၣ်နီၤဒီးပှၤဟ့ၣ်ကူၣ်ဟ့ၣ်ဖးတၢ်တဂၤအသိးန့ၣ်လီၤ. ဒီးအဝဲဘၣ်ကွၢ်ဆၢၣ်မဲာ်ဝဲဒၣ် ပသိးတၢ်ဆါ cancer နီၤ, ပသိး cancer တၢ်ဆါဝဲအံၤဒီတနံၣ်ဃၣ်ဃၣ်ညါ, ဒီးလၢလါ July 12 သီအနံၤ လၢ Norway ထံကီၢ် Kongsberg Hospital ဖဲန့ၣ်န့ၣ် လၢဂီၤခီ 11 နၣ်ရံၣ်အမံးနံး 10 ဖဲန့ၣ်န့ၣ် အဝဲမံမုာ်ဝဲဒၣ်လၢခရံာ်ပူၤန့ၣ်လီၤ. အဃိန့ၣ် ပသးအုးဃုာ်ဝဲဒၣ်ဒီးအဟံၣ်ဖိဃီဖိ, ဟံၣ်ဖိဃီဖိလၢ အဘၣ် အတၢ်လီၤမၢ်ဖးဒိၣ်ဝဲအံၤ ပသးအုးဃုာ်ဒီးအီၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်လၢတနံၤညါအံၤန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်, ဒီး ပကလဲၤဝဲဒၣ်လၢတၢ်ကစီၣ်ဆူညါတခါနီၤ, ဘၣ်ဃးဝဲဒၣ်လၢတၢ်ကစီၣ်အကလုာ်ကလုာ်ဃုစ့ၢ်ကီးဝဲဒၣ်ဒီး ခိၣ်နၢ်နီၢ်နီၤ တၢ်သကဲးပဝးအဃိန့ၣ်နီၤ, သုကအိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ, ဒီးသုကပဲာ်ထံနီၤဖးဒီးဟ့ၣ်ကူၣ်ဟ့ၣ်ဖးလိာ်သးနီၤ, ဟ့ၣ်ဝဲဒၣ်ယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ Global Kernyo News YouTube channel ဖီလာ်န့ၣ်တက့ၢ်. တၢ်ဘျုး.